အဝဲန့ၣ် ဘၣ်ဃးလၢကကွၢ်ဝဲဒၣ် ပှၤရၤအဝဲတဲဘၣ်ဃးလၢ တၢ်ကဲထီၣ်ပှၤထံဖိကီၢ်ဖိလၢအ့ရှါကီၢ်ဃိးဘ့ၣ်မ့ၢ်နီၤ, ကီၢ်ဃိးဘ့ၣ်န့ၣ် အဝဲတဲဝဲဒၣ်န့ၣ်ဒီး ကကွၢ်သကိးလီၤဒုဒီး ယကတဲပျးမး တဒိၣ်တဆံးမ့ၢ်နီၤ, အဝဲပကကွၢ်သကိးမ့ၢ်နီၤ. အဝဲန့ၣ် ထံကီၢ်အါဘ့ၣ်န့ၣ် ခီမီအ့ရှါကီၢ်န့ၣ် နကကဲဝဲထံဖိကီၢ်ဖိန့ၣ်တညီဘၣ်, တညီဘၣ်အဃိန့ၣ်ဒီး တမ့ၢ်တၢ်ကီတၢ်ခဲလီၤ. အဃိန့ၣ် နတဘ့ၣ်တဘ့ၣ်ဒီး ထံကီၢ်တၢ်သိၣ်တၢ်သီန့ၣ်ဒ်သိးဘၣ်, ဒီးဖဲန့ၣ် ဟ့ၣ်ဝဲဆိကတၢၢ်တဘ့ၣ်န့ၣ်မ့ၢ်နီၤ, ဟ့ၣ်ဝဲထံကီၢ်ဃိးဘ့ၣ်လီၤမ့ၢ် ခီမီ စးလၢညီကတၢၢ်န့ၣ် တၢတဘ့ၣ်န့ၣ် ကဲဝဲဒၣ်ကပူၤဆါ, ကပူၤဆါန့ၣ် နကကဲထံဖိကီၢ်ဖိအဂီၢ်န့ၣ် အဝဲဒၣ်တၢ်ဂ့ၢ်ကီတအိၣ်အါဘၣ်. ထံဖိကီၢ်ဖိန့ၣ် ခီမီန့ၣ် နမ့ၢ်ကကဲကပူၤဆါထံဖိကီၢ်ဖိန့ၣ် ခီမီနကဘၣ်ကဒိကနၣ်ဝဲတၢ်သိၣ်တၢ်သီ, ဒီးနကဘၣ်လူၤပိာ်ထွဲဝဲကပူၤဆါတၢ်သိၣ်တၢ်သီ, ဒီးနကဘၣ်အိၣ်ဒီးပတဲလဲၣ် နဆၢသီလၢနလဲၤမၤမုၢ်ကျိၤဝဲၤကွာ်လၢကပူၤဆါကီၢ်ပူၤနာ်က့န့ၣ် နမ့ၢ်ကဲဝဲသထ့ဖိဒီး နကဲထီၣ်ထံဖိကီၢ်ဖိသ့ယုၢ်လီၤမး အဲၣ်ဒိးတဲဝဲယါန့ၣ်မ့ၢ်နီၤ. လၢအဂၤတမံၤဟီဒုန့ၣ် အဝဲဒၣ် မ့ၢ်ဘျီန့ၣ် တၢ်လၢကပူၤဆါန့ၣ် လီၤဆီဒၣ်တၢ်လၢထံကီၢ်ဃိးဘ့ၣ်အကျါန့ၣ် ကပူၤဆါန့ၣ် ကဲဝဲထံကီၢ်တဘ့ၣ်လၢ နဖီၣ်ဝဲဒၣ် ထံကီၢ်ခံဘ့ၣ်အထံဖိကီၢ်ဖိသ့မ့ၢ်နီၤ. အဃိန့ၣ်ဒီး ဒ်သိးကပူၤဆါန့ၣ် ခဲခဲန့ၣ် အဝဲတူၢ်လိာ်ဝဲဒၣ်ကလုာ်ဂၤ လၢကလဲၤကဲထီၣ်ဝဲကပူၤဆါထံဖိကီၢ်ဖိ, ဒီးဒ်သိးပမ့ၢ်ထံၣ်လၢတၢ်ဂဲၤလိာ်ကွဲလၢ SEA Game မ့ၢ်ဂ့ၤ Asia Game မ့ၢ်ဂ့ၤန့ၣ် ခဲခဲန့ၣ် ပှၤဂဲၤလိာ်ကွဲဖိသ့ၣ်တဖၣ်န့ၣ် တကဲလၢ ပှၤအ့ရှါဖိ အကဲဝဲဒၣ်ကလုာ်လၢအဂၤ ဘၣ်ဆၣ်သနာ်က့န့ၣ် အကဲဝဲပှၤကပူၤဆါလီၤ. ဒီးအတဲဝဲကပူၤဆါန့ၣ် ကဘၣ်ဘၣ်ယံၤမး အဲၣ်ဒိးတဲဝဲယါန့ၣ် လီၤဆီဒၣ်တၢ်လၢကျိာ်တခါန့ၣ် ကဘၣ်ဘၣ်လီၤ. ခံဘ့ၣ်တဘ့ၣ်န့ၣ် လါအိၣ်မ့ၢ်နီၤ. မ့မ့ၢ်လၢလါအိၣ်ခီဒုန့ၣ် နကဲထံဖိကီၢ်ဖိန့ၣ် တညီဘၣ်, ဒီး တဲလဲၣ် နကဘၣ်ကဲဝဲဒၣ်လါအိၣ်ထံဖိကီၢ်ဖိ, ဒီးနမံၤန့ၣ် နကဘၣ်ကဲဝဲဒၣ်လါအိၣ်, ဒီး နကဘၣ်အိၣ် 18 နံၣ်ဆူဖီခိၣ်, ဒီးနကဘၣ်ကဲစ့ၢ်ကီး မ့ၢ်တဲတၢ်ကတိၤလၢ နကဘၣ်အဲၣ်ဝဲဒၣ် နကဘၣ်ကဲဝဲသီခါတၢ်ဘူၣ်တၢ်ဘါ နကဘၣ်အဲၣ်ဝဲတၢ်ဘူၣ်တၢ်ဘါမးမ့ၢ်နီၤ. နကဘၣ်အဲၣ်ဝဲဒၣ်လါအိၣ်တၢ်ဘူၣ်တၢ်ဘါ, ဒီးအဝဲဒၣ် အဝဲန့ၣ် အဝဲဒၣ်လါအိၣ်န့ၣ်မ့ၢ်နီၤ. လါအိၣ်န့ၣ် နဖီၣ်ဝဲဒၣ် ထံဖိကီၢ်ဖိခံခါတသ့ဘၣ်. နမ့ၢ်အဲၣ်ဒိးကဲထီၣ်ဝဲလါအိၣ်ထံဖိကီၢ်ဖိန့ၣ် နကဘၣ် ပာ်တ့ၢ်ဝဲထံဖိကီၢ်ဖိတခါမ့ၢ်နီၤ. အခီမီထဲန့ၣ်မးဒီး နကဲထံဖိကီၢ်ဖိသ့မ့ၢ်နီၤ. အဝဲန့ၣ် ဒီးနကကဲဝဲထံဖိကီၢ်ဖိန့ၣ် နကဘၣ်မ့ၢ်စ့ၢ်ကီးပှၤတဂၤလၢ အတမၤကမၣ်ဝဲတၢ်သိၣ်တၢ်သီဘၣ်မ့ၢ်ဂ့ၤ အဒ့ၣ်ဒိၣ်ပာ်ကမၣ်အိၣ်ဘၣ်သ့ၣ်ဂ့ၤ, ဒီးပှၤလၢအဝဲဒၣ်အကမဒု ဘျ့ဘျ့ဆှီဆှီမ့ၢ်န့ၣ် မ့ၢ်တဲလၢတၢ်မူၤတၢ်ကမၣ်တအိၣ်ဘၣ် လၢကနၣ်တၢ်သိၣ်တၢ်သီမ့ၢ်နီၤ အဝဲန့ၣ် နကဲထီၣ်လါအိၣ်ထံဖိကီၢ်ဖိသ့မ့ၢ်နီၤ. နာ်က့န့ၣ် တမံၤတမံၤဂ့ၤန့ၣ် နဖီၣ်ဝဲဒၣ် ထံဖိကီၢ်ဖိသ့တမံၤလီၤ. ဖီၣ်ထံဖိကီၢ်ဖိခံခါတသ့ဘၣ်. ဒီးတဲဝဲနကဘၣ်အိၣ်လၢ နကကဲထံဖိကီၢ်ဖိအဂီၢ်န့ၣ် နကဘၣ်အိၣ်လၢလါအိၣ်ကီၢ်န့ၣ် စးကတၢၢ်နံၣ် 10, ဒီးမ့တမ့ၢ်နကဘၣ်အိၣ်လၢတၢ်စုသ့ခီၣ်ဘၣ်တခါခါမ့ၢ်နီၤ. အဝဲန့ၣ်မ့ၢ်ကဲဝဲလါအိၣ်ထံဖိကီၢ်ဖိန့ၣ်မ့ၢ်နီၤ. အဝဲန့ၣ် ခီမီန့ၣ် ကအိၣ်ဒီး ခီမီတၢ်ဖံးအီၣ်မၤအီၣ်လဲၤသးလၢဂ့ၢ်ဘၣ်ကျိၤလဲၤမ့ၢ် မ့ၢ်တဲဒၣ် အန့ၣ်နကဲလါအိၣ်ထံဖိကီၢ်ဖိသ့ဝဲတူၢ်လိာ်ဝဲယါန့ၣ်မ့ၢ်နီၤ. အဝဲန့ၣ်တခါ အဝဲဆူညါတခါလၢန့ၣ် ကီၢ်သၢဘ့ၣ်တဘ့ၣ်အံၤန့ၣ် ပယီၤကီၢ်မ့ၢ်နီၤ. အဝဲန့ၣ်လၢပယီၤကီၢ်ဟီဒုန့ၣ် နကဲထံဖိကီၢ်ဖိခံခါတသ့ဘၣ် နကဘၣ်ပာ်တ့ၢ်ဝဲတခါ, နကဘၣ်ပာ်တ့ၢ်ဝဲတခါယ့ၣ်လီၤ. အဝဲန့ၣ် နာ်က့အီၤဒုဒီး အဒိ တၢ်လၢပယီၤကီၢ်တၢ်သိၣ်တၢ်သီဒုန့ၣ် ပှၤလၢကဲပယီၤကီၢ်ထံဖိကီၢ်သ့န့ၣ် ကဘၣ်မ့ၢ်ထဲဒၣ်လၢပှၤအိၣ်လၢကီၢ်ပယီၤပူၤသ့ၣ်တဖၣ်လီၤ. မ့ၢ်နီၤ မ့တမ့ၢ်ဘၣ်န့ၣ် အမါမ့ၢ်ဘၣ်အဝၤတဂၤ ကဘၣ်ကဲဝဲ ကဘၣ်ကဲဝဲဒၣ်ပှၤ ပဝဲပှၤပယီၤကီၢ်ဖိမးဒီး အဝဲန့ၣ်အဖိန့ၣ်ကဲထီၣ်ဝဲဒၣ်ထံဖိကီၢ်ဖိမ့ၢ်နီၤ. ဒီးလၢအဂၤတမံၤအီၤဒုန့ၣ် မ့မ့ၢ်လၢပှၤန့ၢ်ပှၤမါ ပှၤန့ၢ်ပှၤဝၤအီၤဒုန့ၣ် ပှၤန့ၢ်အဒိပှၤကဲဝဲလၢပှၤပယီၤကီၢ်ဖိ မ့ၢ်န့ၢ်အမါဒီး မ့ၢ်န့ၢ်အမါဒီးကလုာ်ဂၤဒီးကလုာ်ဂၤအိၣ်လၢပယီၤကီၢ်န့ၣ်သ့မး ဟ့ၣ်ဝဲဒ်သိးတၢ်ဂီၤလါ, မ့ၢ်န့ၢ်လၢအဝၤနာ်က့ဒီး အဝၤအိၣ်လၢပယီၤကီၢ်သ့နာ်က့န့ၢ်ဝဲတၢ်ဂီၤလါ, နလၢနကကဲထီၣ်ပယီၤထံဖိကီၢ်ဖိအဂီၢ်န့ၣ် ညီ ဟ့ၣ်ကီဒိၣ်မးမး, အဝဲဒၣ်ကီဒိၣ်မးအဝဲန့ၣ်မ့ၢ်နီၤ. ဆူညါတဘ့ၣ်ဒီး Vietnam မ့ၢ်နီၤ. Vietnam အီၤဒုန့ၣ် အဝဲန့ၣ် ပယီၤကီၢ်နာ်က့န့ၣ် နဖီၣ်ဝဲထံဖိကီၢ်ဖိခံခါတသ့ဘၣ်, ဒီး Vietnam နာ်က့န့ၣ် နဖီၣ်ဝဲထံဖိကီၢ်ဖိခံခါတသ့ယ့ၣ်ဘၣ်. ဒီး Vietnam ဒုနးဒီးကဲနီၤနီၤ, Vietnam န့ၣ် နဘၣ်တဲဝဲ Vietnam ကျိာ်န့ၣ် ကဘၣ်ဘၣ်ကျိာ်ခံခါသၢခါညါ Vietnam ကျိာ်န့ၣ်မ့ၢ်နီၤ. အဝဲန့ၣ် နကဘၣ်တဲဝဲကျိာ်ကဘၣ်ခံခါသၢခါဒီး နကဘၣ်အိၣ်ဝဲဒၣ်လၢ Vietnam ကီၢ်န့ၣ် စးကတၢၢ်န့ၣ် 5 နံၣ်, ဒီးလၢနမံၤဒၣ်လဲာ်န့ၣ် နကဘၣ်ဆီတလဲလၢ Vietnam မံၤန့ၣ်နီၤ တဲဝဲဒၣ်. အဝဲန့ၣ်လၢ Vietnam ကီၢ်န့ၣ်မ့ၢ်နီၤ နကကဲထီၣ် Vietnam ထံဖိကီၢ်ဖိအဂီၢ်န့ၣ် ပှၢ်တမ့ၢ်တၢ်ညီကးကံဘၣ်. ခီမီန့ၣ် ကဘၣ်အိၣ်ဒီးကျိၣ်တက့ယ့ၣ်, ခီမီန့ၣ် နကဘၣ် ခီမီန့ၣ် Vietnam ဒု နဖီၣ်ဝဲထံဖိကီၢ်ဖိတသ့ဘၣ်ဒီး နမ့ၢ်အဲၣ်ဒိးကဲ Vietnam ထံဖိကီၢ်ဖိ နဘၣ်ပာ်တ့ၢ်ဝဲထံဖိကီၢ် နကစၢ်ထံဖိကီၢ်ဖိတခါခါမ့ၢ်နီၤ. အဝဲန့ၣ် ကန့ၣ်လီၤ ခီမီန့ၣ် Vietnam ကီၢ်န့ၣ် တၢ်သီၣ်ဖးဃုာ်ညါမ့ၢ် တဲဝဲဒၣ်လၢနကကဲထီၣ်ထံဖိကီၢ်ဖိအဂီၢ်န့ၣ် တၢ်တညီယ့ၣ်ဘၣ်ဘျီဒီး တတူၢ်လိာ် ထံကီၢ်ခံဘ့ၣ်ဒၣ်သး တဘ့ၣ်န့ၣ် Malaysia ယဲၢ်ဘ့ၣ်တဘ့ၣ်န့ၣ် Malaysia, Malaysia န့ၣ်ကန့ၣ်လီၤနီၤ. Malaysia န့ၣ် တတူၢ်လိာ်ဝဲထံကီၢ်ခံဘ့ၣ် ထ ထံကီၢ်ခံဘ့ၣ်အထံဖိကီၢ်ဖိဘၣ်, ဒီးနမ့ၢ်အဲၣ်ဒိးကဲမလ့ၡါထံဖိကီၢ်ဖိဒီး နကဘၣ်ပာ်တ့ၢ်ဝဲဒၣ် နထံဖိကီၢ်ဖိလၢအပူၤကွံာ်န့ၣ်ဒီး မလ့ၡါဒ်န့ၣ် နမ့ၢ်ကဘၣ်ဝဲဒၣ် နသးနံၣ်ကဘၣ်ဝဲ21 နံၣ် မ့တမ့ၢ်ဘၣ်အီၤဒ်န့ၣ် နကဘၣ်အိၣ်လၢမလ့ၡါကီၢ်ပူၤန့ၣ် အယံၤကတၢၢ်န့ၣ် အနံၣ်10 နတ့ဝဲဒၣ်မလ့ၡါကျိာ်ကဘၣ်ဘၣ်, မၤလၤယူၤကျိာ်ကဘၣ်ဘၣ်, နကဘၣ် ခီမီနကဘၣ်ပာ်တ့ၢ်ဝံၤ နထံဖိကီၢ်ဖိယ့ၢ်လီၤမး ခီမီန့ၣ် အဝဲန့ၣ် လၢအပူၤကွံာ်တခါန့ၣ်မး နမ့ၢ်အဲၣ်ဒိးကဲမလ့ၡါထံဖိကီၢ်ဖိန့ၣ်မးနီၤ, အသူညါတဘ့ၣ်ဒီး Singapore မးနီၤ, Singapore နာ်က့န့ၣ် ကန့ၣ်လီၤ Singapore န့ၣ် နကဲဝဲထံဖိကီၢ်ဖိခံခါတသ့ဘၣ်, နကဲထံဖိကီၢ်ဖိသ့ဒၣ်တခါလီၤ, ဒီးနကကဲ Singapore အဂီၢ်န့ၣ် နတဲကလီၤဝါကျိာ်ကဘၣ်ဘၣ်, နတဲတရူးကျိာ်ဒီးကဘၣ်ဘၣ်, နတဲဝဲဒၣ် အိၣ်ဝဲဒၣ်သၢကျါညါမး သၢခါလွံၢ်ခါညါ နတဲကဘၣ်ဘၣ်မး တဲဝဲဒၣ်, မ့ၢ်ဘျီဒုန့ၣ် နသးနံၣ်ကဘၣ်မ့ၢ် 21 နံၣ် နကဘၣ်အိၣ်လၢမလ့ၡါ လၢ Singapore ကီၢ်ပူၤန့ၣ် စးကတၢၢ်အနံၣ်11 တုၤလၢ 12 နံၣ်မးနီၤ Singapore န့ၣ် မ့မ့ၢ်လၢတၢ်ဖျီသးတၢ်တ့သးတဖၣ်အီၤဒုန့ၣ် အကဲထီၣ်ထံဖိကီၢ်ဖိသ့ မလ့ၡါအီၤဒု Singapore တၢ်သိၣ်တၢ်သီယါန့ၣ် ခီမီအိၣ်ခံနံၣ်ဝံၤလီၢ်ခံန့ၣ် နမါဂ့ၤနဝၤဂ့ၤန့ၣ် အကဲထီၣ်က့ၤ Singapore ထံဖိကီၢ်ဖိသ့မး, တၢ်မၤကဘၣ်မ့ၢ်လၢကဘၣ်အိၣ် Singapore ကဘၣ်ပာ်လီၤသးလၢကအိၣ် Singapore ဒီကၠိသးလီၤမး တတဲဝဲန့ၣ်မးနီၤ, အဝဲန့ၣ် Singapore အီၤဒုန့ၣ် အတၢ်သိၣ်တၢ်သီန့ၣ် လဲၤပိၢ်စၢ်ယဲန့ၣ်မး Singapore န့ၣ်မးနီၤ, အဃိန့ၣ် Singapore န့ၣ် အဝဲညီတကဲး ဒီး Singapore န့ၣ် အဂၤတမံၤ နဘၣ်သ့ၣ်ညါတခါ Singapore န့ၣ် ဘၣ်ကဲသုးကိးဒဲးလီၤ. ကီၢ်နွံဘ့ၣ်တဘ့ၣ်ဃီန့ၣ် Indonesia, Indonesia န့ၣ်ကလီၤ Indonesia န့ၣ် နကဲထီၣ်ဝဲဒၣ် ပှၤထံဖိကီၢ်ဖိခံဂၤတသ့ဘၣ်, ကီၢ်ခံဘ့ၣ်တသ့ဘၣ်, နမ့ၢ်အဲၣ်ဒိးကဲ Indonesia ထံဖိကီၢ်ဖိန့ၣ် နကဘၣ်ပာ်တ့ၢ်က့ၤဝဲဒၣ် နကဘၣ်ပာ်တ့ၢ်ဝဲနထံဖိကီၢ်ဖိ နထံနကီၢ်လၢ အဝဲတခါန့ၣ် ဒီးနကဘၣ်အဲၣ်ဝဲဒၣ်ထံအဝဲ Indonesia ထံကီၢ်, အဝဲန့ၣ်ကဘၣ်အခီမီန့ၣ် နကဘၣ်အိၣ်လၢ Indonesia ကီၢ်ပူၤစးကတၢၢ် 5 နံၣ်တုၤလၢနံၣ် 10 မး နကကဲထံဖိကီၢ်ဖိမးနီၤ, ခီမီနကဘၣ်ပူၤဖျဲးဒီး တၢ်မၤကမၣ်တၢ်သိၣ်တၢ်သီမ့ၢ်ဂ့ၤ လၢန့ၣ်မဲာ်ညါန့ၣ် နကဘၣ်အိၣ်စ့ၢ်ကီးဒီး နကျိၣ်နစ့ဂ့ၤ မ့ၢ်လီၤန့ၣ် နတဲဝဲဒၣ် အဝဲယိၤဝဲ အဝဲဖဲ Indonesia ကျိာ်ကဘၣ်ဘၣ်မးနီၤ, တဲဘၣ်နတဲဝဲဒၣ် နဖီၣ်ဝဲဒၣ်ထံဖိကီၢ်ဖိခံခါတသ့ဘၣ်မးနီၤ ကွဲးဝဲဒၣ် နဘၣ်ကဲဝဲတခါလီၤ. ဒ်သိးလၢတၢ်ဖးထီၣ်ဖိန့ၢ်မးဒီး တလီၤဆီသးလဲၣ်ကိၢ်ဘၣ်မးနီၤ, မ့မ့ၢ်လၢယိၤကီၢ်န့ၣ် ယန့ၣ်လီၤ, ယိၤကီၢ်န့ၣ် နကဲဝဲထံဖိကီၢ်ဖိခံခါတသ့ဘၣ်, နာ်က့ဟီဒုန့ၣ် ဟ့ၣ်ဝဲတခွဲးတခါလၢ ပှၤ အခီမီယိၤကီၢ်န့ၣ် ဖီၣ်ထံဖိကီၢ်ဖိခံခါတသ့ဘၣ်ဆၣ်နာ်က့န့ၣ် ဟ့ၣ်ဝဲအိၣ်တခါန့ၣ်, အဒိနမ့ၢ်ကဲနမ့ၢ်ထီၣ်ဖိန့ၢ်မးတကလုာ်ဂၤအီၤဒုန့ၣ် အဝဲဒၣ်နဟဲ အခီမီန့ၣ် နမ့ၢ်ကဲယိၤ နမ့ၢ်လဲၤလၢဆူထံဂၤကီၢ်ဂၤန့ၣ် နတလိၣ်ပာ်တ့ၢ်ဝဲဒၣ် နကၠီမဒုဘၣ်, နတလိၣ်တၢၢ်ဝဲနယိၤထံဖိကီၢ်ဖိဘၣ်, နာ်က့နလဲၤလၢထံဂၤကီၢ်ဂၤ နတလိၣ်တၢၢ်ဝဲယိၤထံဖိကီၢ်ဖိဘၣ်, ဒီးနဟဲက့ၤအိၣ်ကဒါလၢယိၤကီၢ်န့ၣ်လီၤမး နလဲၤကဲနထံဖိကီၢ်ဖိလၢအဂၤနာ်က့မးနီၤ, အဝဲဒၣ်လၢယိၤတၢ်န့ၣ်မးနီၤ, အတၢ်န့ၣ်လဲၤယါန့ၣ်မး အဒိယသိးလၢပှၤသ့ၣ်တဖၣ်အံၤန့ၣ် အကဲပှၤထံဂၤကီၢ်ဂၤမး ယကဲဝဲဒ်သိး Korea တဂၤအံၤ, Korea တဂၤအီၤဒုန့ၣ် အဝဲဘၣ်ပာ်တ့ၢ်ဝဲဒၣ် Korea အထံဖိကီၢ်ဖိဒီးအဝဲကဲက့ၤဝဲယိၤယါန့ၣ်မးနီၤ, နာ်က့ယိၤကီၢ်န့ၣ် အဲၣ်ဒိးဝဲလၢနမံၤနာ်ကဘၣ်လၢယိၤ, ဒီးမ့မ့ၢ်လၢ နမံၤခီၣ်မံၤကတၢၢ်အီၤဒု မ့ၢ်ဟံးလၢနကစၢ်ကျိာ်န့ၣ်လီၤ, နာ်က့မံၤခီၣ်ထံးတဖျၢၣ်အီၤဒု တဲဝဲဒၣ်လၢပှၤကလၢနကဲယိၤထံဖိကီၢ်ဖိအစးကတၢၢ်နကဘၣ်ဝဲ နသးနံၣ်ကဘၣ်နံၣ်20မးနီၤ နကဘၣ်အိၣ်လၢယိၤကီၢ်န့ၣ်လၢကဖီသဲစးမးနီၤ, အဝဲန့ၣ်ယိၤကီၢ်န့ၣ်မးနီၤ, အဃိန့ၣ် နဘၣ်လၢယိၤကီၢ်န့ၣ် အစးကတၢၢ်န့ၣ် 5 နံၣ်မးနီၤ, 5 နံၣ်မးနကဲထံဖိကီၢ်ဖိယါန့ၣ်မး တဲဝဲဒၣ်, ဒီးနတဲယိၤကျိာ်ကဘၣ်ဘၣ်, နအိၣ်လၢယိၤကျိာ်န့ၣ် နကကဲထံဖိကီၢ်ဖိနတဲယိၤကျိာ်ကဘၣ်ဘၣ်, နသးဝံၣ်ဝဲဒၣ်ယိၤ ယိၤထံကီၢ်တၢ်သးဝံၣ်ဘၣ်ကဘၣ်, နသးဝံၣ်ဝဲဒၣ်ယိၤစီၤပၤတၢ်သးဝံၣ်ဒီးကဘၣ်ဘၣ်မး တဲဝဲဒၣ်အဝဲန့ၣ် တၢ်ဒိးစဲးလၢတၢ်ဒူၣ်နီၤဝဲန့ၣ်, အခီမီန့ၣ် နတၢ်ဟဲနုာ်န့ၣ် အဘၣ်စးကတၢၢ်န့ၣ် တလါဃိးကလး လၢက့ယိၤမး နကကဲထံဖိကီၢ်ဖိကန့ၢ်အဂီၢ်မးနီၤ ဒီးနကဘၣ်ဟ့ၣ်ဝဲတၢ်ခိတၢ်သွဲတဘၣ်စှၤန့ၢ်ဒံး3 နံၣ်ဘၣ်မးနီၤ, ကဘၣ်အါန့ၢ်ဒံး3 နံၣ် ကဘၣ်တၢ်ခိတၢ်သွဲမးနီၤ, နမ့ၢ်အဲၣ်ဒိးကဲယိၤထံဖိကီၢ်ဖိန့ၣ် နကဘၣ်ပာ်တ့ၢ်ဝဲနထံဖိကီၢ်ဖိ နထံနကီၢ် ထံဖိကီၢ်ဖိယ့ၢ်လီၤမး တဲဝဲဒၣ်, အဝဲန့ၣ်လီၤဆီဒၣ်တၢ်အသိးလၢ မ့မ့ၢ်လၢနမ့ၢ်န့ၢ်ဖိန့ၢ်မါဒီး နမ့ၢ်န့ၢ်ဖိန့ၢ် နမ့ၢ်န့ၢ်မါန့ၢ်ဝၤဒီးယိၤဟီဒု တဲဝဲဒၣ်အတၢ်သိၣ်တၢ်သီလီၤစှၤတကဲးမး ခီမီန့ၣ်, ယသးလၢ ယိၤကီၢ်နာ်က့န့ၣ် ဟ့ၣ်ဝဲဟ့ၣ်ယသးတၢ်ဂီၤလါန့ၣ်အိၣ်လီၤမး ခီမီ နမ့ၢ်န့ၢ်နမါ နမ့ၢ်န့ၢ်နဝၤဒီးယိၤဟီဒုဒီး နမ့ၢ်လၢလၢယိၤကီၢ်န့ၣ် ယိၤဟ့ၣ်နၤတၢ်ဂီၤလါယ့ၢ်မး အဝဲဟ့ၣ်နၤတၢ်ဂီၤလါလၢနကိၣ်ဒီးနမါယါန့ၣ်မးနီၤ, နာ်က့ဒုန့ၣ် လၢခံန့ၣ် တဆီတဆီဒီး နကဲက့ၤလၢယိၤထံဖိကီၢ်ဖိသ့မး, နမ့ၢ်ဒီးကဲယိၤထံဖိကီၢ်ဖိန့ၣ် နဘၣ်ပာ်တ့ၢ်ဝံၤန့ၣ်မး, နဘၣ်ပာ်တ့ၢ်ဝံၤ, နဘၣ်ပာ်တ့ၢ်ဝံၤနကစၢ်ထံဖိကီၢ်ဖိမးနီၤ. အဝဲန့ၣ်ယိၤကီၢ်မး ယိၤကီၢ်အဝဲန့ၣ် ယိၤကီၢ်, အဝဲန့ၣ်ကတဲဒၣ်ပှဲၤအံၤလီၤ. ဘၣ်ဃးလၢတၢ်ဃိးဘ့ၣ်န့ၣ် တဲလၢအဖုၣ်လီၤမးနီၤ.